ဟါလၢအဂ့ၤကိးဂၤဒဲးနီၤ, ပှၤကညီဂ့ၢ်ဝီဒီးအိၣ်ဝဲဒၣ်ကလုာ်ကလုာ်လီၤနီၤ, ဒီး ယဆိကမိၣ်သုကထံၣ်ဘၣ်လံနီၤ, ဒ့ခွါတဂၤအံၤ အတဲပၠးဘၣ်ဃးဝဲဒၣ်လၢ ပဃ့တၢ်မၤစၢၤအါတလၢမ့ၢ်နီၤ, စ့တအိၣ်ဘၣ်လၢကကဲထီၣ် homeless လၢအမဲရကၤနီၤ, အဃိသတးန့ၣ် ယက share န့ၣ်ဒီးသုထံၣ်နီၤ. Let's listen to it, okay? Hello everyone, တမူတကိးကိးဂၤဒဲး, ယကတဲပၠးသု, တၢ်ပလီၢ်နီၤ, တၢ်ပလီၢ်နီၤ, တၢ်ပလီၢ်လၢပကကဲထီၣ်ဘၣ် homeless အဂီၢ်နီၤ, အဃိသတးန့ၣ် ပအဲၣ်ပှၤထံပှၤကီၢ်တဘ့ၣ်တညီဘၣ်ဒီပုၢ်ဝဲၢ်သ့ၣ်, ယကတဲပၠးသုတမူတကိး, ပှၤတနီၤနီၤန့ၣ်မ့ၢ်နီၤ, ဟဲတဲနၤမၤစၢၤတၢ် မၤစၢၤတၢ်, ဒီးနအိၣ်ထံချၢကီၢ်ချၢတၢ် နမၤတၢ်ဒီးနလီၢ်နကစၢ်ဟံၣ် လဲၤဃီလဲၤကါလဲၤကါ insurance လဲၤနဒီပၠးဒီးကါဒီပၠးဒီးဟံၣ်, တလါလီၤတလါဂီၤဒီးအကိးစ့, အဝဲသ့ၣ်ဟဲတဂၤတဲမၤစၢၤတၢ် နမၤစၢၤတၢ်မၤဘူၣ်, ခံဂၤဒီးမၤစၢၤတၢ်မၤဘူၣ်, ဒီးစ့မ့ၢ်အိၣ်ဒီးကကိညၣ်ဒီး ဘၣ်ဒ်သိးလၢဝဲပှၤဒီးစ့တအိၣ်, ကွၢ်ဒီး မိၢ်သးမၤစၢၤအံၤ ဘၣ်ဆၣ်မၤစၢၤအစ့တအိၣ်, အဃိသတးန့ၣ် နမ့ၢ်အဲၣ်ဒိးလၢဟဲဃ့နၤတဂၤဒီးနမၤစၢၤ ခံဂၤဒီးနမၤစၢၤဒ်တနၤ, နဘၣ်ကဲထီၣ် homeless န့ၣ် နဘၣ်စံၣ်လီၤအိၣ်စနိကျါန့ၣ်, အဃိသတးန့ၣ် ပှၤတနီၤန့ၣ် အဃ့တၢ်န့ၣ် အသးတဆးဘၣ်, ဟဲဃ့တၢ်တဂၤဝံၤတဂၤ တဂၤဝံၤတဂၤတဂၤ, အိၣ်လၢထံလီၢ်ကီၢ်ပူၤတနီၤဟဲကိးနၤဖိ, အိၣ်လၢယိၤကီၢ်အဒဲဝီပူၤတနီၤဟဲကိးနၤဖိဃ့အီၣ်နၤစ့, ဒီးနမ့ၢ်ဆှၢကိးဂၤဒဲးတၢ် နကဲထီၣ် homeless လၢာ် ပမိၢ်ပပၢ်မၤဆှၢန့ၢ်အီၤတနံၤ, ပပုၢ်ဝဲၢ်မၤဆှၢန့ၢ်အီၤတနံၤ, ပကစၢ်ဂီၤမၤခးန့ၢ်န့ၣ်, အဃိသတးန့ၣ် ထွံၣ်သံတမူတကိး, အခါဒ်ဝံသးစူၤလီၤတခါဒ်နီၤ, ဟဲထီၣ်တဂၤဒီးတဲမၤစၢၤတၢ်က့, ခံဂၤဒီးမၤစၢၤက့, ဒီးမ့ၢ်ဘၣ်လၢစ့အိၣ်ဒီးမၤစၢၤက့, စ့မ့ၢ်တအိၣ်ဘျီတၢ် မၤသးအါတိၢ်အါနးဒီးဟီၣ်ကၢ်ယဲၢ်တၢ်အံၤ, အဃိသတးန့ၣ်တၢ်ကီလီၤ. နာ်က့ပှၤတနီၤဒ်ဆိကမိၣ်ဒ် ကသ့ၣ်ညါဝဲလီၤ, တနီၤဒ်အစ့အိၣ်လၢဒ်ဒီးကမၤစၢၤဝဲလီၤ. နာ်က့အီၤဒ်ဘၣ်နီတမံၤဘၣ်နီၤ, စ့ပူၤအီၤဒ်ပမၤစၢၤပသးဆူလီၤ. လီၤတံၢ်နီၤ, အတဲအါန့ၣ်မး, လီၤတံၢ်, အဝဲန့ၣ် တမ့ၢ်လၢပတအဲၣ်ဒိးမၤစၢၤနီၤ, ပအဲၣ်ဒိးမၤစၢၤနာ်က့ နဆိကမိၣ်စၢ်ဝဲနီၤ, ပှၤဟဲဃ့နၤတၢ်မၤစၢၤ ဆိကမိၣ်စၢ်ဝဲ ပှၤဟဲဃ့နၤတၢ်မၤစၢၤအဂၤ 10, နမ့ၢ်မၤစၢၤန့ၣ် အစှၤကတၢၢ်န့ၣ် စ့ dollar တပီၢ်, ပှၤအဂၤ 10 န့ၣ် စ့ dollar တမၢလံ. နမ့ၢ်အိၣ်လၢဟံၣ်လၢဃီ, နဝၤမ့ၢ်မၤတၢ်တဂၤလီၤ, မ့တမ့ၢ်နမါမ့ၢ်မၤတၢ်တဂၤလီၤန့ၣ်နီၤ, စ့တမၢဝဲန့ၣ် ဖးအါညါနီၤ လၢတလါအဂီၢ်န့ၣ်နီၤ. အဃိသတးန့ၣ် ယအဲၣ်ဒိးတဲနီၤ ဒီပုၢ်ဝဲၢ်လၢအအိၣ်လၢကီၢ်ဆၢသ့ၣ်မ့ၢ်ဂ့ၤနီၤ, ဒီးထံလီၢ်ကီၢ်ပူၤသ့ၣ်မ့ၢ်ဂ့ၤနီၤ, သုဘူးတံၢ်ဆွေမျိုးမ့ၢ်ဟဲအိၣ်လၢကီၢ်အမဲရကၤသ့ၣ်န့ၣ်နီၤ, အဝဲန့ၣ် အတမ့ၢ်လၢအကဲဒိၣ်ဒီး စ့သ့ၣ်တဖၣ်န့ၣ် နလဲၤဒဲးလီၤလၢသ့ၣ်ထူၣ်အလိၤနီၤ, ဒီးစ့သ့ၣ်တဖၣ်န့ၣ် လီၤဂာ်လၢ နဟးထၢထီၣ်လၢအဝဲန့ၣ် ပကတဲတၢ်လဲၤကျဲပာ်ညီညီဖိကန့ၣ်တမ့ၢ်ဘၣ်နီၤ. တၢ်န့ၣ်ဟဲအိၣ်အမဲရကၤနီၤ, မ့ၢ်ဘၣ်သ့ၣ်သ့ၣ်နကထံၣ်ပှၤဒၢးကါနီၤ, ပှၤကၠီၣ်ဒီး phone မ့ၢ်ဧါနီၤ, ပှၤကၠီၣ်ဒီး phone ဂ့ၤဒီးကူဂ့ၤကၤဝါမ့ၢ်ဧါ. ဘၣ်ဆၣ်ဒီးအဝဲအံၤန့ၣ်ကဲဒၣ် life standard နီၤ, အကဲဝဲဒၣ် တၢ်အိၣ်မူပတီၢ်လၢအမဲရကၤလီၤမ့ၢ်နီၤ. စံးတၢ်န့ၣ် ပှၤဖှီၣ်တဂၤဒၣ်လဲာ်န့ၣ်နီၤ, အ phone အိၣ်တဖျၢၣ်အကါကိၣ်နီၤ, အဟံၣ်အိၣ် အဝဲန့ၣ်ပှၤဖှီၣ်ပတီၢ်လီၤမ့ၢ်နီၤ. အဃိန့ၣ်နီၤ တမ့ၢ်ဝဲဒၣ်လၢပှၤကဲဒိၣ်ပသ့ၣ်လၢအဝဲန့ၣ် ဆှၢလီၤန့ၢ် phone န့ၣ်နီၤ. တဘျီခီန့ၣ် ယက့ၤလၢဒဲဝဲ ပတဲအပှ့ၤန့ၢ်လိာ်ကီၢ်သၣ် iPhone က့, ဒီးကစၢ်ဧၢနီၤ, iPhone တဖျၢၣ်ဒၣ်ပပှ့ၤဘီန့ၣ်န့ၣ် ပသူညါ 4 နံၣ် 5 နံၣ်ဒီး အပှ့ၤန့ၢ်လိာ်သး iPhone ကန့ၣ် ပဆိကမိၣ်လၢစ့အိၣ်ဒီဒူၣ်နီၤ. ဘျီဒ်န့ၣ် ပှၤနီၢ်န့ၣ်အသးတဆါဘၣ်နီၤ, အဝဲန့ၣ် နဟဲက့ၤလၢကီၢ်ချၢန့ၣ်ဧါ ပှၤလံၣ်အီၣ်လီအီၣ်နၤအိၣ်လီၤ. အဃိန့ၣ်နီၤ ပက့ၤလီၤနီၤ ပှၤဟးဆှၢ အဝဲန့ၣ် နမ့ၢ်ဟးထီၣ်က့ၤလီၤသ့ၣ်မတၤသ့ၣ်နီၤ, အဝဲန့ၣ်တဘျီတခီၣ်န့ၣ်နီၤ ပှၤဃ့ညါနီၤ တလၢခၢၣ်သ့ၣ်နီၤ, လၢယဟဲက့ၤထီၣ်မး ယသ့ၣ်ညါက့ၤကန့ၣ်သ့ၣ်အိၣ်နီၤ. ဒီးယတဲသ့ၣ်နီၤ ပဟဲအိၣ်လၢဖဲအံၤန့ၣ်ယါနီၤ, အဝဲန့ၣ်တလါတလါန့ၣ်ယါ ထဲတၢ်ဘူးတၢ်လဲန့ၣ် ပှၤဘၣ်လီၤန့ၢ်ယါ ဒီဒူၣ်လီၤ. ဒီပုၢ်ဝဲၢ် သုမ့ၢ်အိၣ်လၢအဝဲန့ၣ် ဒဲကဝီၤသ့ၣ်မတၤသ့ၣ်န့ၣ်ယါ မ့ၢ်နီၤ စ့တအိၣ်ဘၣ်န့ၣ်မ့ၢ်နာ်က့ စ့မ့ၢ်တအိၣ်ဘၣ်နာ်က့ တၢ်ကိၢ်တၢ်ဂီၤလၢသုကကဲထီၣ် homeless ကန့ၣ်တအိၣ်ဘၣ်နီၤ. အမဲရကၤဝဲအံၤန့ၣ် နလီၤမ့ၣ်အူလဲမ့ၢ်တန့ၢ်ဘၣ်န့ၣ် ပှၤပံးကွံာ်နမ့ၣ်အူနီၤ. ဘျီဒ်န့ၣ် နဖီဒၣ်လၢသ့ၣ်မုၢ်ဒ့လၢဟံၣ်ပူၤသ့ဧါ တသ့ဘၣ်နီၤ, ဟံၣ်ကအူအီဒီးပှၤကဟဲဖီၣ်နၤနီၤ. ဘျီဒ်န့ၣ် နလီၤထံလဲမ့ၢ်တန့ၢ်ဘၣ်န့ၣ် ပှၤပံးကွံာ်နထံနီၤ. မ့ၢ်ဝံၤန့ၣ် နကါန့ၣ်ကဘၣ်အိၣ်ဝဲယၤနီၤ, တဘၣ်ဆိကမိၣ်လၢပှၤဒိၣ်အကါအိၣ်ညါကဲဒိၣ်ညါ, ပှၤကါအိၣ်န့ၣ်တမ့ၢ်ပှၤကဲဒိၣ်ဘၣ်နီၤ, ကဲဒၣ် normal လီၤ. ဘၣ်မနုၤဃိနီၤ အမဲရကၤဝဲယၤ ထံကီၢ်တဘ့ၣ်ယၤ ဖးလဲၢ်ဖးကွၢ်လဲၢ်န့ၢ်ဝဲဒၣ်ကီၢ်ပယီၤန့ၣ် အဘျီလၢအထံသ့ၣ်တဖၣ်ညါ. အဃိသတးန့ၣ်နီၤ နကလဲၤလၢတၢ်မၤဒၣ်လဲာ်န့ၣ်နီၤ လီၤဂာ်ဝဲဒၣ်လၢနအိၣ်လၢယိၤကီၢ်နလဲၤလၢအဝဲန့ၣ် သုးက့ဃုအပူၤလံအီၤနီၤ. အဃိသတးန့ၣ်နီၤ နကဘၣ်အိၣ်ဒီးကါမ့ၢ်နီၤ, ကါန့ၣ်လီၤဂာ်ဒၣ်လၢပှၤခီၣ်ဒ့လီၤ. အဃိန့ၣ် ပှၤမ့ၢ်အိၣ်ဒီးကါန့ၣ် နဘၣ်သ့ၣ်ညါလၢပှၤအိၣ်ဒီးပှၤခီၣ်ဒ့လီၤမ့ၢ်နီၤ. ကါမ့ၢ်တအိၣ်န့ၣ် လီၤဂာ်လၢနခီၣ်ဒ့တူၢ်လီၤ ဟးတသ့က့ၤတသ့လၢၤဘၣ်, ဘၣ်ကိးဘၣ်လဲၤလူနီၤ, ကိးလၢန့ၣ်ဧါ ကိးလၢန့ၣ်ဧါနီၤ, ပှၤမ့ၢ်တချုးတဒါအီၤန့ၣ် လဲၤတသ့က့ၤတဘၣ်ဘၣ် ကန့ၣ်ယါနီၤ. အဃိသတးန့ၣ် ပှၤမ့ၢ်အိၣ်ဒီးကါန့ၣ်က့ တမ့ၢ်ဒၣ်လၢပှၤကဲၤဒိၣ်လီၤလဲၤဘၣ်, အဝဲန့ၣ်မ့ၢ်ဒၣ် တၢ်အိၣ်မူအပတီၢ်မုၢ်လီၤ, ပတီၢ်မုၢ်လီၤ တၢ်သ့ၣ်တဖၣ်အံၤန့ၣ်နီၤ. ဒီးအဝဲန့ၣ်နီၤ နဘၣ်ဖံးတၢ်မၤတၢ်နီၤ, တလါတလါန့ၣ် ယကတဲပျးနၤနီၤ, ယကတဲပျးနၤအဒိလၢယၤတဂၤလီၤနီၤ. Okay, အဝဲန့ၣ် ပာ်ကဲစၢၤနီၤ, ယဟံးလဲန့ၣ် ယတဘၣ်လီၤလၢၤဘၣ်, ခီဖျိလီၤတူၢ်လံနီၤ, နာ်က့သ့ၣ် ပာ်ကဲစၢၤနီၤ, မတၤဖိသၣ်လဲၣ် ပာ်ကဲစၢၤ ဟံးလဲန့ၣ်လၢအပူၤကွံာ်န့ၣ်နီၤ, ယလီၤဝဲဒၣ် 70 နီၤ, ခဲအံၤန့ၣ်နီၤ ဟံးပှၤငါအိၣ်ဖးမဲသ့ၣ် ဘူးထီၣ်လၢဒီမၢညါနီၤ, ပာ်ကဲစၢၤလၢခဲအံၤနီၤ တမၢ တလါန့ၣ် တမၢဖးမဲလဲနီၤ, မ့ၢ်ဝံၤန့ၣ် ဟံးလဲသ့ၣ်မ့ၢ်ဂ့ၤနီၤ, နမ့ၢ်ပှ့ၤအိၣ်ဟံၣ်ဖးဒိၣ်တမၢယဲၢ်ပီၢ်ခံပီၢ်သ့ၣ်ထဲန့ၣ်ညါနီၤ, ပာ်ကဲစၢၤ ယမ့ၣ်အူလဲန့ၣ်ယါ, ထဲလီၤလၢမ့ၣ်အူလဲန့ၣ် တလါန့ၣ်ခံပီၢ်နီၤ, က့ dollar နီၤ, မ့ၢ်ဝံၤန့ၣ် gas တၢ်ဂုၤခါန့ၣ် gas အလဲန့ၣ် တဘျီခီန့ၣ် ထီၣ်ဘးလၢ 250 နီၤ, အဃိန့ၣ် ပကပာ်ကဲစၢၤလၢ ခံပီၢ်စ့ၢ်ကီးလီၤနီၤ, average နီၤ, ဘျီဒ်န့ၣ် ကါလဲနီၤ, ကါတဝဲန့ၣ် ယဒီဝဲဒၣ်တလါန့ၣ် ဘၣ်ဟ့ၣ်ဒၣ်သၢပီၢ်ဒီးနွံ dollar နီၤ, ဟ့ၣ်ဒီးတၢ်ခဲအံၤက့ၤလီၤစှၤအံၤကလဲၣ်နီၤ, okay တနွံဝးနွံနီၤ, okay, မ့ၢ်ဝံၤန့ၣ်နီၤ အိၣ်ဒ်မနုၤလဲၣ် ကါ insurance နီၤ, ကါ insurance န့ၣ် ယတၢ်ပှ့ၤဘၣ်လီၤ ပာ်ကဲစၢၤတလါ 30 နီၤ, ဘျီဒ်န့ၣ် အိၣ်တ့ၢ်ဒ်မနုၤလဲၣ်နီၤ, phone လဲ phone လဲန့ၣ် တလါန့ၣ် 85 dollar နီၤ, ပာ်ဖှိၣ်ကဒီးနီၤ, အိၣ်ဒ်မတၤဒ်လဲၣ်, ဟါ ဒီပုၢ်ဝဲၢ်သ့ၣ် တၢ်ဘူၣ်တၢ်လဲအိၣ်ဒ်မနုၤလဲၣ်နီၤ, တၢ်ကမှံၤဒၢအလဲနီၤ, တလါန့ၣ် 40 နီၤ, okay, ဘျီဒ်န့ၣ် နဖိအီၣ်တၢ်သ့ၣ်မတၤသ့ၣ်နီၤ, တၢ်အီၣ်တၢ်အီန့ၣ်ဧါ, တနွံတနွံန့ၣ်ဧါ, သၢပီၢ်အစှၤကတၢၢ်နီၤ, အဃိန့ၣ် ယကပာ်ကဲစၢၤဝဲဒၣ် ဒီတလါန့ၣ်တမၢနီၤ မ့ၢ်ဝံၤန့ၣ် တၢ်ရှုံးနီၤ, ရှုံးတၢ်ဆါပျၢ်ထံမနုၤမတၤကါသိလဲၤတၢ်က့ၤတၢ်န့ၣ် ပာ်ကဲစၢၤတလါန့ၣ်ခံပီၢ်, တလါန့ၣ်ဧါ, သၢမၢအစှၤကတၢၢ်နီၤ, သၢမၢအစှၤကတၢၢ်, အဝဲန့ၣ်တမ့ၢ်တၢ်အိၣ်မူလၢအကဲဒိၣ်ဘၣ်, တၢ်အိၣ်မူလၢအဖိအီၤဒံးဒၣ်လီၤနီၤ, တလါန့ၣ် က့ dollar ဒီးသၢမၢနီၤ, နမၤတၢ်မ့ၢ်ဟဲနုာ်တလါယဲၢ်မၢမးန့ၣ် နအိၣ်မူဘၣ် နကသါဘၣ်ဂ့ၤတစဲးနီၤ, နမၤတၢ်မ့ၢ်န့ၣ်စှၤန့ၣ်နီၤ, ဒီးပဒိၣ် food stamp ဒီးပှၤဟ့ၣ်နၤတစဲးဖိလီၤနီၤ, နဘၣ်အီၣ်ကဆူးကတ့ၢ်လီၤနီၤ, နတၢ်ဘူၣ်တၢ်လဲန့ၣ်ဒီး နလီၤဟံၣ်လဲဃီလဲမ့ၣ်အူလဲထံလဲအီၤန့ၣ်လၢနီၤ, အဃိသတးန့ၣ် ဒီပုၢ်ဝဲၢ်နီၤ ပအိၣ်လၢဖဲအံၤန့ၣ် တညီဘၣ်နီၤ, တၢ်အိၣ်မူတညီဘၣ်နီၤ, ပမၤတၢ်ဆူပစ့ဟဲနုာ်နာ်က့ လဲၤတရံးတၢ်ကန့ၣ်လီၤနီၤ, လဲၤတရံးတၢ်, အဃိန့ၣ် အါစုအါဘျီန့ၣ်ယါနီၤ, ဒီပုၢ်ဝဲၢ်သ့ၣ် တမ့ၢ်လၢပတအဲၣ်ဒိးမၤစၢၤဘၣ်နီၤ, အဲၣ်ဒိးမၤစၢၤနီၤ, ဒ်သိးယၤဘျီခီ ပှၤမ့ၢ်ဟဲဃ့ယၤတၢ်မၤစၢၤ ယအါနၤညါနီၤ, ပှၤဆိကမိၣ်လၢယစ့အိၣ်ယဲနီၤ, ပှၤဆိကမိၣ်လၢယန့ၢ်စ့ဒီကလးလၢ YouTube အံၤတန့ၢ်ဘၣ်နီၤ, ဘျီန့ၣ် မၤတဘၣ်ဘၣ် ဟ့ၣ်လီၤကီးတပီၢ်ခံပီၢ်လဲၣ်န့ၣ် တပီၢ်ခံပီၢ်ဒီး တလါဘျီန့ၣ် ထီၣ်ဘးလၢဒီမၢယၤ, ဘျီန့ၣ် ကစၢ်ပၢ်န့ၣ်ဃံဘျီန့ၣ် သကိးတဲ နကအုလဲၤလူလၢနစ့တအိၣ်ဘၣ်တဲဒၣ်, နမၤမတၤန့ၣ်ဒီး မၤဒီးပှၤဃ့လၢလဲၣ်န့ၣ်တဲဒၣ်, နဟ့ၣ်လီၤလဲၤလူဘၣ်လဲၣ်နီၤ, ဒီးအါနၤက့နီၤ, မ့ၢ်တဟ့ၣ်လီၤဘၣ်န့ၣ် ပတဲတၢ်လဲၣ်နီၤ, ပာ်မဲာ်ပာ်နါတဘၣ်က့ဘၣ်နီၤ, ဒီးကစၢ်ဒီပုၢ်ဝဲၢ်အိၣ်က့နီၤ, တလါဒီးလဲၤန့ၣ်တပီၢ်ခံပီၢ် လဲၤန့ၣ်တပီၢ်ခံပီၢ်န့ၣ် Okay, when mommy finish, okay? မ့ၢ်ယဖးန့ၣ်လံ. Okay နီၤ, ခိးကၠိနီၤ. အဃိသတးန့ၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ်နီၤ, ပအိၣ်လၢအမဲရကၤဝဲအံၤန့ၣ်နီၤ, ဒ်သိးပသုတကဲထီၣ် homeless အဂီၢ်န့ၣ် ပကဘၣ်ကုၢ်လဲၤလူလီၤနီၤ. ဒီပုၢ်ဝဲၢ်သ့ၣ်နီၤ, သုအိၣ်လၢကီၢ်ပူၤသ့ၣ်နီၤ, တၢ်ဃံတၢ်ကီက့နီၤ, သုအိၣ်လၢကီၢ်ဆၢသ့ၣ် တၢ်ဃံတၢ်ကီက့နီၤ, နာ်က့ ပဝဲနာ်က့သးကညီၤဝဲက့, ပအိၣ်လၢအမဲရကၤဝဲအံၤ တညီစ့ၢ်ကီးဘၣ်နီၤ. နာ်က့သ့ၣ် ယအဲၣ်ဒိးတဲသ့ၣ်နီၤ, ပမ့ၢ်အဲၣ်ဒိးမၤစၢၤဝဲဒၣ်နီၤ, ဘၣ်ကီဘၣ်ခဲပှၤဃ့ၢ်မှံဟးဖျိးအီၤဒ်န့ၣ်နီၤ, ပမၤကန့ၣ်တဂၤတဂၤ ပမၤတအိၣ်ထီၣ်ဘၣ်နီၤ. စံးတၢ်န့ၣ် ပမ့ၢ်ဘၣ်ဟ့ၣ်လီၤစ့လၢန့ၣ်တပီၢ်လၢတပီၢ် ပမၤတအိၣ်ထီၣ်ဘၣ်မ့ၢ်ဧါနီၤ. အဃိသတးန့ၣ်နီၤ, ပကဘၣ်ဝဲန့ၣ် ပကဘၣ်မၤဝဲဒၣ်ဒ်သိးမၤသကိးတၢ်နီၤ, ပှၤတဝၢန့ၣ်ဧါမ့ၢ်ဧါ, ဃုတၢ်မၤအါထီၣ်စ့ဧါနီၤ, ဃု business လၢကမၤအါထီၣ်စ့ဧါ ကန့ၣ်သ့ၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် ကကဲဘျုးနီၤ. ပမ့ၢ်မၤတဂၤတဂၤဒ် မၤတပ့ၢ်ဘၣ်နီၤ, ဒ်သိးဒ့ခွါမုၢ်ကၢအတဲလီၤနီၤ, ယံာ်ယံာ်ဒ်ပကကဲထီၣ်ဝဲဒၣ် homeless လီၤနီၤ. ဟဲဆဲးလီၤအဲၣ်သး တဲဒၣ်သ့ၣ်နီၣ်ယၤဝဲတဲဒၣ် Okay, ဒီးခဲခဲအံၤန့ၣ် ယကတဲပၠးသုအဝဲန့ၣ် ဒီးတၢ်ခဲအံၤနီၤ, ယကတဲပၠးသု ဘၣ်ဃးဝဲဒၣ်လၢတၢ်မုၢ်ပှၢ်တဂၤအံၤဧါနီၤ, အမၤသံဝဲဒၣ် အတၢ်အဲၣ်တီအဖိမုၣ်အိၣ်ဝဲဒၣ် 6 နံၣ်လီၤနီၤ. တဲနၤဟီၣ်ခိၣ်ချၢဝဲအံၤနီၤ တၢ်အၢတၢ်သီန့ၣ်ယါ အိၣ်ညါကလုာ်ကလုာ်ညါနီၤ. အ့ ကစၢ်သးပ့ၤနီၣ်သီထီၣ်အဂီၤယဲနီၤ. Okay, ယကတဲဘၣ်သုလၢခဲမုၢ်ဆ့ၣ်နီၤ, ယမ့ၢ်တဲဘၣ်သုဒီး ယအဲၣ်ဒိးပာ်ဖျါထီၣ်ဒီးအဂီၤက့မ့ၢ်နီၤ, အဃိသတးန့ၣ် ခဲမုၢ်ဆ့ၣ်မး ယသးပ့ၤနီၣ်တီထီၣ်အဂီၤအဃိန့ၣ်. This is baby shark. Yes, baby shark. Alright, ဒီပုၢ်ဝဲၢ်သ့ၣ်နီၤ, နၤလၢအဂ့ၤကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤဒဲးနီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါဒီး မ်သုကပူၤဝဲဒၣ်ဒီးတၢ်ကဲထီၣ်ဝဲဒၣ် homeless စ့ၢ်ကီးန့ၣ်တက့ၢ်နီၤ. အမဲရကၤဝဲန့ၣ် homeless အိၣ်အါမးနီၤ. ခဲအံၤန့ၣ်နီၤ ယကွၢ်ဝဲဒၣ်လၢ data န့ၣ်နီၤ ပာ်ဖျါထီၣ်ဝဲဒၣ်လၢ homeless လၢအမဲရကၤန့ၣ် ကအိၣ်ဝဲဒၣ် We start. Okay, homeless န့ၣ် ကအိၣ်ဝဲဒၣ် 5,802,462 ညါနီၤ. အဝဲန့ၣ် လၢ 2020 နီၤ. ဒီးတဲဝဲဒၣ်တနံၣ်တနံၣ်န့ၣ် homeless လၢအမဲရကၤပူၤန့ၣ် အါထီၣ်ဝဲဒၣ်အဂၤ 2000 ညါနီၤ. အဃိသတးန့ၣ် အမဲရကၤဝဲအံၤ နဆိကမိၣ်လၢထံကီၢ်လၢအကဲဒိၣ်ယါ ဘၣ်ဆၣ်ဒီး homeless ဒီဒူၣ် နလဲၤလၢ Saint Paul န့ၣ်နီၤ, Saint Paul န့ၣ်လၢအဝဲန့ၣ် နဟးထီၣ်လၢဝ့ၢ်ချၢစဲး ကွၢ်ဒ်သိးပှၢ်ပူၤကန့ၣ်ယါ အိၣ်ဝဲဒၣ်ဒီးဒၢဖိစၢၢ်သ့ၣ်မတၤသ့ၣ်ကန့ၣ်နီၤ homeless သ့ၣ်နီၤ. ဘၣ်သးလဲၤဒီးကိးနီၤ ဘၣ်က့ၤပာ်မံအလီၢ်အဃိသတးန့ၣ် okay နီၤ. အဃိန့ၣ် ခဲမုၢ်ဆ့ၣ်မးန့ၣ် ပကတဲအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးတၢ်မၤသးသ့ၣ်တဖၣ် တဟါညါန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. ဒီပုၢ်ဝဲၢ်သ့ၣ် ဃ့ကညးသုလၢသုက follow စ့ၢ်ကီးဝဲဒၣ် Facebook page, subscribe စ့ၢ်ကီး YouTube channel ဖီလာ်နီၤ. ပှၤလၢက graduate သ့ၣ်တဖၣ်န့ၣ် order ဝဲဒၣ်ကညီနီၤ graduation ဆ့ကူဆ့ကၤနီၤ ခိၣ်ဖျီၣ်နီၤ ပာ်ဃုာ်ဒီးအဝဲန့ၣ် stole နီၤ sash နီၤ န့ၢ်ဝဲဒၣ်လၢယအိၣ်နီၤ ခဲလၢာ်ခဲဆ့န့ၣ် သု order ဝဲဒၣ်လၢယအိၣ်သ့နီၤ. အဝဲန့ၣ် လီၤတဲာ်စိနီၣ်ဂံၢ်အိၣ်ဝဲဒၣ်ဖဲန့ၣ် 557285683 နီၤ. Okay, ပထံၣ်လိာ်သးလၢခဲမုၢ်ဆ့ၣ် နၤမုာ်မုာ် နၤမုာ်မုာ်.